လၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ တဟါညါအံၤဒုး. အဃိန့ၣ် တဟါညါအံၤအီၤဒုးန့ၣ် တၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်အီၤဒုးန့ၣ် တၢ်ဂ့ၢ်တၢ်ကျိၤအီၤဒုးန့ၣ် မ့ၢ်ဝဲဒၣ်တၢ်ကစီၣ်ဒုးကမ့ၢ်တၢ်တခါလီၤ. ဘၣ်ထွဲဘၣ်ဃးဝဲဒၣ်ပကညီဖိ ခဲအံၤလၢကဲထီၣ်သးလၢကီၢ်ဒွဲပူၤ လၢအမ့ၢ်ဝဲဒၣ် လၢချၢၣ်လွံၢ်ထူၣ်ကီၢ်ရ့ၣ် လၢပသ့ၣ်ညါဝဲဒၣ်သုးက့သၢ လၢမူကီၢ်ဆၣ်ဒီးလၢၢ်ဒူကီၢ်ဆၣ်ဖဲန့ၣ် တၢ်ကစီၣ်အခိၣ်တီတနံၤညါအီၤဒုးန့ၣ် အဝဲဒၣ် မ့ၢ်ဝဲဒၣ်ဒ်လဲၣ်န့ၣ် မ့ၢ်ဝဲဒၣ်မီၤစိရိၤအသုးလၢအအိၣ်ဝဲဒၣ်လၢသုးက့ယဲၢ်တၢ်ပၢသ့ၣ်တဖၣ်နီၤ အဝဲသုးရ့ၣ်သၢဘ့ၣ် က့ၤဂုၤလီၤက့ၤအခံဆူသုးက့သၢနီၤ လၢသုးက့သၢတကပၤနီၤ လၢချၢၣ်လွံၢ်ထူၣ်ကီၢ်ရ့ၣ်ဒီး ဟူးဂဲဖဲန့ၣ် ခးသံသဝီဖိ ဒီးနီၢ်ဟးထီၣ်သဝီဖိလၢအဝဲဒၣ် သဝီချၢမ့ၢ်နီၤ နီၢ်ဟးထီၣ်စ့ၢ်ကီးသဝီဖိဒီးခးသံဃုာ်စ့ၢ်ကီးသဝီဖိ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိသတးန့ၣ် ပကလဲၤဝဲဒၣ်လၢတၢ်ကစီၣ်ဒီပုၢ်ဒီဝဲၢ်ခဲခဲအံၤမ့ၢ်နီၤ တၢ်ဂ့ၢ်တၢ်ကျိၤလၢကဲထီၣ်သးလၢပကညီဖိအကျါ လီၤဆီဒၣ်တၢ်အဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢဘၣ်ထွဲဘၣ်ဃးဒီးပှၤဂ့ၢ်ဝီမ့ၢ်ဂ့ၤ ပကညီဖိသ့ၣ်တဖၣ်တၢ်ဘၣ်ထွဲဘၣ်ဃးသ့ၣ်တဖၣ်န့ၣ် ဒီးယအဲၣ်ဒိးဟဲပာ်ဖျါထီၣ်စ့ၢ်ကီးန့ၣ်လီၤ. ဒီးတၢ်ကစီၣ်ဝဲယဟံးန့ၢ်ဝဲဒၣ်လၢအဝဲဒၣ် အဝဲ People's Spring မ့ၢ်လၢ အဝဲကဲဝဲဒၣ် မံၤလၢအသးတၢ်ကစီၣ်ဖဲန့ၣ်မ့ၢ်နီၤ ဒီးမံၤလၢအသးန့ၣ် ယဆိကမိၣ်ဝဲဟံးန့ၢ်ဝဲဒၣ်လၢ KNU page အတၢ်ကွဲးအဖီခိၣ်စ့ၢ်ကီးလီၤ. ဒီးယထံၣ်စ့ၢ်ကီးလၢ KNU page နာ်က့ၤသ့ၣ်ဂ့ၤ ဘိးဘၣ်ရၤလီၤကွဲးလီၤဝဲဒၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤဝဲအီၤဒ်န့ၣ် တဲပၠးဒီပုၢ်ဒီဝဲၢ်လၢတဟါညါအံၤ တၢ်လၢကဲထီၣ်သးလၢပကညီကီၢ်ပူၤသ့ၣ်တဖၣ် လၢကီၢ်သူလ့ၤတၢ်ပၢဟီၣ်ကဝီၤအပူၤန့ၣ်လီၤ. ဒီးလၢမံၤလၢအသးဟံးန့ၢ်ဝဲတၢ်ကစီၣ်အဖီခိၣ်န့ၣ် ကွဲးလီၤဝဲဒၣ်ဒ်အံၤမ့ၢ်နီၤ ဒီပုၢ်ဒီဝဲၢ်နီၤ လၢတၢ်ကစီၣ်တၢ်ကွဲးလီၤန့ၣ် ကွဲးလီၤဝဲဒၣ်ဒ်အံၤ လါ September 14 သီ 2022 တနံၤညါအံၤနီၤ KNU လီၢ်ခၢၣ်သးဘိးဘၣ်ရၤလီၤကဒီးဝဲစ့ၢ်ကီးန့ၣ်လီၤ. KNU လီၢ်ခၢၣ်သးဘိးဘၣ်ရၤလီၤဝဲအီၤဒီးကွဲးလီၤဝဲဒ်အံၤမ့ၢ်နီၤ ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤ လၢချၢၣ်လွံၢ်ထူၣ်ကီၢ်ရ့ၣ်တကပၤ တဲဝဲဒၣ်နီၤ ဒီးမ့ၢ်ဝဲဒၣ်မူလၢမ့ၢ်ဝဲဒၣ် အဝဲဒၣ် အဝဲ မူကီၢ်ဆၣ် လၢမ့ၢ်ဝဲဒၣ်ချၢၣ်လွံၢ်ထူၣ်အကီၢ်ရ့ၣ် လၢမူကီၢ်ဆၣ်မ့ၢ်နီၤ ဖဲလါ September ထီၣ်ဝဲဒၣ် 12 သီ 2022 အနံၤန့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤ တဲဝဲဒၣ်မ့ၢ်နီၤ ဖဲလါ September ထီၣ်ဝဲဒၣ် 12 သီ 2022 အနံၤန့ၣ် ကဘၣ်ဝဲဒၣ်ဖဲဟါလီၤခီ 5 နၣ်ရံၣ်ဒီး 29 မံးနံးအဆၢကတီၢ်ဖဲဖဲန့ၣ်အခါန့ၣ် အဝဲဒၣ် ကိးဝဲဒၣ် အဝဲသဝီတဖျၢၣ်န့ၣ် ဝံသးစူၤနီၤ ယကိးမ့ၢ်တလီၤဘၣ်ဒီး အဝဲဒီပုၢ်ဒီဝဲၢ်သ့ၣ်တဖၣ်ဝံသးစူၤ ကိးဝဲဒၣ်လၢ တခါပှၢ်နီၤ အဝဲကိးဝဲဒၣ်တခါပှၢ်နီၤ အဝဲတခါပှၢ်သဝီဖဲဖဲန့ၣ် သဝီဖိတဂၤမ့ၢ်နီၤ လၢအမံၤဝဲစီၤရီဘ့ၤထူနီၤ သဝီဖိတဂၤန့ၣ် အမံၤလၢစီၤရီဘ့ၤထူ ဒီးအဝဲ ဟးက့ၤနုာ်လီၤလၢသဝီပူၤနီၤ အဝဲဃ့ၢ်မှံဟးဖျိးပယီၤ ဒီးအဝဲဟးက့ၤနုာ်လီၤဝဲသဝီပူၤ ဖဲအဝဲခါက့ၤဒုးအီၣ်ဝဲဒၣ် ထိၣ်ဖိဆီဖိအဆၣ်အဆၢကတီၢ်အခါန့ၣ်နီၤ အဝဲဟးက့ၤနုာ်လီၤခူသူၣ်ဖဲဖဲန့ၣ် ဒီးအဝဲဟးက့ၤနုာ်လီၤလၢသဝီပူၤ ဒီးအဝဲဆိကမိၣ်ဒၣ်လၢမီၤစိရိၤအသုးန့ၣ် တထံၣ်အီၤဘၣ်လၢဟါလီၤခီန့ၣ် ဒီး 5 နၣ်ရံၣ်ဘျဲၣ်အခါန့ၣ် အဝဲဟးက့ၤလီၤဝဲနီၤ ဟးက့ၤလီၤဝဲဒီး ဟးက့ၤလီၤဒုးအီၣ်ဝဲဒၣ်ထိၣ်ဖိဆီဖိအဆၣ်ဖဲန့ၣ်အဆၢကတီၢ်အခါန့ၣ်နီၤ ဒီးဖဲန့ၣ်အဆၢကတီၢ်အခါန့ၣ်နီၤ မီၤစိရိၤအသုးလၢအိၣ်ဆီလီၤသးဖဲကိးဒၣ်အီလီၢ်စံၤမ့ၢ်နီၤ အီလီၢ်စံၤဖဲဖဲန့ၣ်မ့ၢ်နီၤ အါလီၢ်စံၤဖဲဖဲန့ၣ်တဖုန့ၣ်နီၤ တၢ်ထံၣ်ချုးအီၤမ့ၢ်နီၤ တၢ်ထံၣ်ချုးဝဲစီၤရီဘ့ၣ်ထူအံၤဒီး အဝဲသ့ၣ်လူၤကဝီၤတံၢ်ဃာ်ဝဲစီၤရီဘ့ၣ်ထူဖဲန့ၣ်ဒီး စီၤရီဘ့ၣ်ထူန့ၣ်ဃ့ၢ်နီၤ အကစၢ်ဃ့ၢ်ပူၤဖျဲးသး ဘၣ်ဆၣ်တပူၤဖျဲးဘၣ်နီၤ ခီဖျိလၢအဝဲဃ့ၢ်ဖဲအဝဲစံၣ်ပူၤဖျဲးသးဆၢကတီၢ်အခါန့ၣ်နီၤ တၢ်ခးအီၤဒီးဘၣ်ဝဲတၢ်တၢအကိာ်ဘိဒီး အဝဲလီၤဃံၢ်သံဝဲဒၣ်ဖဲအဝဲဒၣ်အဟံၣ်ကရၢၢ်အချၢတၢ်ပျီပူၤန့ၣ်လီၤ. ဒီးပှၤခးသံအီၤဖဲဖဲန့ၣ်ဒီး အဝဲသံဝဲဒၣ်န့ၣ်လီၤ. အဝဲန့ၣ်တၢ်ကဲထီၣ်သးဖဲ လါ September 12 သီ ဟါလီၤခီ အဝဲ 5 နၣ်ရံၣ် 29 မံးနံး 2022 အနံၤန့ၣ်လီၤ. အဝဲန့ၣ်ကညီဖိ သးသမူဟးထီၣ်ကဒီးတဖျၢၣ်လၢမီၤစိရိၤစုဒုၣ်စုတီၤဖီလာ်နီၤ ဒီးတၢ်ဂ့ၢ်ဝဲပိာ်ထွဲထီၣ်ကဒီးအသးလီၤန့ၣ်ဒ်အံၤနီၤ ဖဲချၢၣ်လွံၢ်ထူၣ်ကီၢ်ရ့ၣ်မူကီၢ်ဆၣ်အပူၤဒီးဒၣ်နီၤ လၢသုးက့သၢ ဖဲသုးက့သၢန့ၣ်မ့ၢ်နီၤ ဖဲလါ September 13 သီ မဟါကတနံၤလီၤမ့ၢ်နီၤ လၢတဟါတနံၤမ့ၢ် မ့မ့ၢ်လၢပအိၣ်ဝဲလံအီၤဒီးကဘၣ်လၢမဟါက မ့မ့ၢ်လၢကညီကီၢ်ပူၤတပၤလၢတဟါတနံၤလံမ့ၢ်နီၤ လါ September 13 သီ 2022 ဒီးဟါလီၤခီ 3 နၣ်ရံၣ်အဆၢကတီၢ်ဖဲဖဲန့ၣ် ဒီး နိၣ်ကူနီၤ သဝီဖျၢၣ်စ့ၢ်ကီးနီၤ အဝဲကွဲးလၢနိၣ်ကူသဝီနီၤ မီၤစိရိၤအသုးလၢအဆီလီၤသးဖဲ တဲဝဲဒၣ် အဝဲသ့ၣ်ကမဲာ်တူၤဖဲဖဲန့ၣ်တဖၣ်န့ၣ်နီၤ မီၤစိရိၤအသုးကလၢၤလၢအိၣ်ဆီလီၤသးဖဲန့ၣ်တဖၣ် ဟဲက့ၤဆီလီၤသးဖဲန့ၣ်တဖၣ်န့ၣ် အဝဲသ့ၣ်ဟဲက့ၤဆီလီၤသးဖဲသ့ၣ်ကမဲာ်တူၤနီၤ လၢနိၣ်ကူသဝီန့ၣ်နီၤ အဝဲသ့ၣ် အဝဲ နီၣ်ဟးထီၣ်ဝဲဒၣ်သဝီဖိဖဲနိၣ်ကူသဝီန့ၣ် ဒီးနီၣ်ဟးကိးဖှိၣ်ဝဲသဝီဖိဖဲသဝီပူၤဒီးနီၣ်ဟးထီၣ်ဝဲခဲလၢာ်လီၤ. ဒီးတဲဝဲဒၣ်ဒ်အံၤမ့ၢ်နီၤ သုကဘၣ်ဟးထီၣ်က့ၤလၢသဝီပူၤခဲလၢာ် လ့ၤတက့ၤသုအိၣ်လၢသဝီပူၤတသ့လၢၤဘၣ် တဲပျံၤတဲဖုးသဝီဖိဖဲန့ၣ် ဒီးအဝဲသ့ၣ်နီၣ်ဟးထီၣ်သဝီဖိဖဲန့ၣ် ဒီးတဲဝဲဒၣ်ဒ်အံၤစ့ၢ်ကီးနီၤ တၢ်မ့ၢ်ထံၣ်ချုးသုလၢသဝီပူၤမ့ၢ်ဂ့ၤ ဖဲမီၤစိရိၤအသုးကျိၤသ့ၣ်တဖၣ်လၢအအိၣ်လၢတၢ်မဲာ်ညါ မ့ၢ်ဟဲက့ၤနုာ်လီၤဘၣ်ဖုးဝဲသဝီဖဲအံၤပူၤမ့ၢ်ဂ့ၤ မ့ၢ်ထံၣ်သုဒီး ကမၤတရီတပါဝဲဒၣ် ပိာ်မုၣ်ပိာ်မၢၤဖိသ့ၣ်တဖၣ်မ့ၢ်ဂ့ၤ ကခးသံဝဲဒူဖိသဝီဖိသ့ၣ်တဖၣ်ခဲလၢာ်ခဲဆ့န့ၣ်နီၤ မီၤစိရိၤသ့ၣ်တဖၣ်တဲပျံၤဝဲသ့ၣ်ဒ်န့ၣ်လီၤ. ဒီးသဝီဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်စးထီၣ်သုးလီၢ်သုးကျဲန့ၣ်လီၤ. လၢသဝီဖိသ့ၣ်တဖၣ်တၢ်စးထီၣ်သုးလီၢ်သုးကျဲအဂီၢ်န့ၣ် မီၤစိရိၤသုးအိးထီၣ်န့ၣ် အဝဲသ့ၣ်ကျဲတဘိလီၤ. ကျဲတဘိလၢအဝဲမ့ၢ်ဝဲဒၣ် အဝဲလၢၢ်ဒိၣ်ကျဲ သိလ့ၣ်ကျဲမုၢ်ခိၣ်န့ၣ် ကဘၣ်လဲၤပိာ်ဝဲကျဲတမံၤဘၣ်, ကျဲလၢအဂၤန့ၣ် လ့တက့ၤသူတသ့ဘၣ်. ဒီးတၢ်လီၢ်အဂၤန့ၣ် လ့တက့ၤသူတသ့ဘၣ်, ဒီးသဝီဖိသ့ၣ်တဖၣ်န့ၣ် ဘၣ်ပိာ်ထီၣ်ဝဲဒၣ်ခါကျဲမုၢ်န့ၣ်မ့ၢ်နီၤ. ဖဲပိာ်ထီၣ်ခါကျဲဆၢကတီၢ်ခါန့ၣ် တဲဝဲဒၣ်သုမ့ၢ်ခီလၢခါကျဲဝါမ့ၢ်ဂ့ၤ, ကျဲအဂၤသ့ၣ်တဖၣ်သုမ့ၢ်ခီတလၢအီၤမ့ၢ်ဂ့ၤန့ၣ် တၢ်ကခးသံသုခဲလၢာ်လီၤ. အဝဲသဝီဖိဒီးပျံၤဝဲဒၣ်ဒီး ပိာ်ထီၣ်ဝဲသဝီအဝဲကျဲပူၤန့ၣ်မ့ၢ်နီၤ. ဖဲသဝီဖိပိာ်ထီၣ်ကျဲပူၤအခါန့ၣ် သဝီဖိသ့ၣ်တဖၣ်န့ၣ် လဲၤတုၤဝဲဒၣ်လၢတၢ်လီၢ်တတီၤလၢအဝဲကဲဒၣ်နီၤ အဝဲကိးဝဲဒၣ်လၢ အဝဲလဲၤတုၤဝဲဒၣ်လၢတၢ်လီၢ်န့ၣ် လၢအမ့ၢ်ဝဲဒၣ်ကိးဝဲဒၣ်လၢ စဲးကၠံစခါဖဲန့ၣ်မ့ၢ်နီၤ, မီၤစိရိၤသုးကလၢၤစခါဖဲန့ၣ်ဆၢကတီၢ်ဒီး မီၤစိရိၤအသုးဖဲန့ၣ်သ့ၣ်တဖၣ် သမံသမိးဝဲဒၣ်သဝီဖိသ့ၣ်တဖၣ်လီၤ. ဒီးဖဲသမံသမိးဝဲသဝီဖိသ့ၣ်တဖၣ်န့ၣ် အဆၢကတီၢ်အခါန့ၣ် ဟံးန့ၢ်ဆူၣ်ဝဲဒၣ်သဝီဖိတၢ်ဖိတၢ်လံၤတနီၤ, ဒီးဟံးဆူၣ်စ့ၢ်ကီးဝဲဒၣ်ဒီးသဝီဖိလီတဲစိခဲလၢာ်ခဲဆ့န့ၣ် 36 ဖျၢၣ်ဖဲန့ၣ်စ့ၢ်ကီးန့ၣ်လီၤ. ဒီးဟံးန့ၢ်ဆူၣ်စ့ၢ်ကီးဒီးသဝီဖိလီတဲစိသ့ၣ်တဖၣ်န့ၣ်လီၤ. တဲဝဲဒၣ်ဖဲဖဲန့ၣ် အဝဲနီၣ်ကံၣ်ထီၣ်ပၠးဝဲညီလံဒီးအဝဲ ကဲဝဲဒၣ်ဟံးဆူၣ်ပၠးဒီးသဝီဖိတၢ်ဖဲဖဲန့ၣ် အဆၢကတီၢ်မ့ၢ်နီၤ, ဟံးဆူၣ်ဝဲဒၣ် အဝဲန့ၣ်တၢ်ကဲထီၣ်သးဖဲလါ September မဟါကလီ 13 သီနံၤ လၢချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲဒၣ် အဝဲဒၣ် လၢအဝဲဒၣ် ပသ့ၣ်ညါဘၣ်လၢမူကီၢ်ဆၣ်တၢ်ပၢဖဲန့ၣ်မ့ၢ်နီၤ. ဒီးတကတီၢ်ဃီဖဲဖဲန့ၣ် ပသ့ၣ်ညါဘၣ်ဝဲဒၣ်လၢအဝဲဒၣ်ကိးဝဲဒၣ်နိၣ်ကူသဝီအံၤန့ၣ် သဝီန့ၣ်ဟံၣ်ခိၣ်အိၣ်ဝဲဒၣ်ခဲလၢာ်န့ၣ် 162 ဖျၢၣ်, ဒီးသဝီဖိန့ၣ် နီၣ်ဂံၢ်အိၣ်ဝဲဒၣ် 945 ဂၤန့ၣ်လီၤ. အဝဲန့ၣ် အဝဲတပတီၢ်မ့ၢ်နီၤ. ဒီးအဝဲတၢ်ကစီၣ်ပိာ်ထွဲထီၣ်ကဒီးသးဒ်န့ၣ် ကဲထီၣ်ကဒီးသးလၢအမ့ၢ်ဝဲဒၣ်လၢၢ်ဒိၣ်ကီၢ်ဆၣ်ကဒီးလီၤမ့ၢ်နီၤ. လၢၢ်ဒိၣ်ကီၢ်ဆၣ်တကပၤ လၢအဝဲချၢၣ်လွံၢ်ထူၣ်ကီၢ်ရ့ၣ်မ့ၢ်နီၤ, လၢလၢၢ်ဒိၣ်ကီၢ်ဆၣ်တကပၤန့ၣ် စးထီၣ်လၢလါ September ထီၣ်ဝဲဒၣ် အဝဲဒၣ် 9 သီနီၤ, ဒီးအဝဲဒၣ်တုၤ လါ September ထီၣ်ဝဲဒၣ် sorry လါ September ထီၣ်ဝဲဒၣ် 7 သီ တုၤလၢ 13 သီန့ၣ် တဲဝဲဒၣ်နီၤ, မီၤစိရိၤအသုးလၢအအိၣ်လၢသုးက့ 5 သ့ၣ်တဖၣ်နီၤ အဝဲသ့ၣ်ဟဲက့ၤသုးလီၤက့ၤအသးနီၤ, အဝဲထုးလီၤစှၤက့ၤအသး ထီၣ်သုးက့ 5 တန့ၢ်လၢၤဘၣ်နီၤ, ထီၣ်ဝဲတအါယၤလၢၤဘၣ်ဒီး အဝဲသ့ၣ်က့ၤဂုၤလီၤက့ၤအခံ, က့ၤဂုၤလီၤက့ၤအခံန့ၣ် အဝဲသ့ၣ်သုးရ့ၣ်သၢရ့ၣ်က့ၤပာ်ဖှိၣ်ထီၣ်က့ၤအသးန့ၣ် ပှၤနီၣ်ဂံၢ်အိၣ်ဝဲဒၣ် 200 ဘျဲၣ်မ့ၢ်နီၤ, ဒီးက့ၤနုာ်လီၤဟူးဂဲၤကဒါက့ၤဝဲလၢသုးက့ 3 ဟီၣ်ကဝီၤပူၤ, ဒီးအသုးရ့ၣ်သၢရ့ၣ်န့ၣ် လၢအမ့ၢ်ဝဲဒၣ် ခမရ 48 သုးရ့ၣ်တရ့ၣ်, ဒီး ခမရ 598 သုးရ့ၣ်တရ့ၣ်, ဒီး ခမရ 440 အသုးရ့ၣ်တဖၣ်န့ၣ်လီၤ. အဝဲမ့ၢ်ဒၣ် ခလရ 48, ခလရ 48, ခမရ 598 ဒီး ခမရ 440 သုးရ့ၣ်သၢရ့ၣ်န့ၣ် အပှၤနီၣ်ဂံၢ်ကအိၣ်ဝဲ 200 ဂၤ, ဒီးက့ၤနုာ်လီၤဟူးဂဲၤဝဲဒၣ်လၢ တဲဝဲဒၣ်လၢၢ်ဒိၣ်ကီၢ်ဆၣ်လၢအမ့ၢ်ဝဲဒၣ် သုးက့ 3 သုးက့ 3 တကပၤ လၢအမ့ၢ်ဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ် လၢ KNDO သုးရ့ၣ် 3 တၢ်ပၢဟီၣ်ကဝီၤဖဲန့ၣ်ဒီး တဲဝဲဒၣ် တၢ်ဒုးစဲးကဲထီၣ်ကဒီးသးဖဲဖဲန့ၣ် ကိးမုၢ်နံၤဒဲးဃၣ်ဃၣ်န့ၣ်လီၤ. အဝဲတၢ်ဒုးကဲထီၣ်ဝဲဒၣ်လၢ KNDO သုးရ့ၣ် 3 ဒီးအဝဲဒၣ်မီၤစိရိၤအသုးတကပၤန့ၣ် ခးလိာ်သးကိးမုၢ်နံၤလီၤဖဲန့ၣ်, ဒီးတၢ်ကစီၣ်အဂၤစ့ၢ်ကီးပာ်ဖျါထီၣ်အိၣ်စ့ၢ်ကီးမ့ၢ်နီၤ, တၢ်ဒုးကဲထီၣ်မဟါဂၤန့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်စ့ၢ်ကီးနီၤ, သနာ်က့တဒိးန့ၢ်ဘၣ်ဘၣ်, ဒိးန့ၢ်ဘၣ်ဒီးယတဲတသ့စ့ၢ်ကီးဘၣ်မ့ၢ်နီၤ. အဃိသတးဒီးခဲကဲအီၤန့ၣ် ယသ့ၣ်ညါထွဲလၢတၢ်ဂ့ၢ်တခါဒီး တၢ်ဒုးက့ၤကဲထီၣ်ကဒီးဖဲန့ၣ် တၢ်ဒုးန့ၣ်ယံာ်ဝဲဒၣ်ခဲအံၤန့ၣ် 7 သီဃၣ်ဃၣ်လံမ့ၢ်နီၤ, ဖဲအဝဲ KNDO သုးရ့ၣ် 3 တၢ်လီၢ်န့ၣ် ဒီးမီၤစိရိၤသ့ၣ်တဖၣ်ခးလိာ်သးဖဲန့ၣ် ယံာ်ဝဲ 7 သီလံနီၤ, လၢတၢ်ဒုးယံာ်ဝဲ တဲဒၣ်မုၣ်ကီးဒီး အဝဲနွံထံယွၤတစဲး sorry ဒီပုၢ်ဒီဝဲၢ်နီၤ, အဝဲဟးက့ၤကဒါ, ဒီးတၢ်ကဲထီၣ်သးဟးဒုးန့ၣ် တၢ်ဒုးကဲထီၣ်ဝဲဒၣ်ဖဲအဝဲဒၣ် KNDO သုးရ့ၣ် 3 တၢ်လီၢ်န့ၣ် တၢ်ဒုးယံာ်ဝဲ 7 သီတဲဝဲဖဲန့ၣ်မ့ၢ်နီၤ, တၢ်ဒုးယံာ်ဝဲ 7 သီအဃိန့ၣ် အဝဲဒၣ် အဝဲသဝီဒ်တဲမုၣ်ကီးနီၤ ကွံလါသဝီဒီးဃဲဒဲသဝီကရူၢ် သဝီခံကရူၢ်န့ၣ် သဝီခဲလၢာ်န့ၣ် အိၣ်ဝဲဒၣ် 16 ဖျၢၣ် ဒီးကၠိ 11 ဖျၢၣ်န့ၣ် ဘၣ်ပာ်တ့ၢ်က့ၤဝဲ ဒီးသဝီဖိသ့ၣ်တဖၣ်န့ၣ် ဘၣ်ကဲထီၣ်ပှၤဃ့ၢ်မှံဟးဖျိးကဒီးန့ၣ်လီၤ. တၢ်ဒုးကဲထီၣ်ကိးမုၢ်နံၤလီၤ. မီၤစိရိၤသုးသ့ၣ်တဖၣ်န့ၣ် ဟူးဂဲၤ ဟူးဂဲၤလၢတပၤလၢတပၤဒီးသုးန့ၣ်လီၤစှၤရုၢ်ရုၢ်လီၤ. သနာ်က့တၢ်ဒုးန့ၣ် ကဲထီၣ်လၢသုးက့ကိးဘ့ၣ်ဒဲးဃၣ်ဃၣ်လီၤမး ခဲလၢကီၢ်သူလ့ၤတၢ်ပၢဒီတဘ့ၣ်အပူၤလီၤမး ဒီပုၢ်ဒီဝဲၢ်မးနီၤ. အဃိန့ၣ် အဝဲ အအံၤမးန့ၣ် အဝဲပကတဲလဲၣ် တၢ်လၢပဒိးန့ၢ်ဘၣ်သ့ၣ်တဖၣ်တအိၣ်ဘၣ်ဒီဒူၣ်န့ၣ်မးနီၤ, လၢပှၤဃုထၢန့ၢ်ဝဲစရီသ့ၣ်တဖၣ်တန့ၢ်ဘၣ်အိၣ်ဒီဒူၣ်န့ၣ် တၢ်ကဲထီၣ်သးလၢပကညီကီၢ်ပူၤသ့ၣ်တဖၣ်န့ၣ် အဃိသတးဒီး တကတီၢ်ဃီဖဲန့ၣ်ဒီး ဖဲလါ September အဝဲဒၣ် 13 သီအနံၤတနံၤန့ၣ် တဲဝဲဒၣ်လီၤမးနီၤ, လါ September 13 သီအနံၤတနံၤ 2022 တနံၤန့ၣ် မီၤစိရိၤအသုးကဘီယူၤန့ၣ် အဝဲဟဲစၢ်တၢ်ဖဲ ဟဲစၢ်တၢ်ဝဲဒၣ်ဖဲ လၢၢ်ဒိၣ်ကီၢ်ဆၣ်အပူၤန့ၣ် အဝဲဟဲစၢ်တၢ်ခံဝီ, ဟဲစၢ်တၢ်ခံဝီမးနီၤ, ကဘီယူၤလၢအမ့ၢ်ဝဲဒၣ် အဝဲကဘီယူၤလၢဟးစၢ်ဝဲဒၣ်န့ၣ်, ဒီးဖဲ 14 သီအနံၤန့ၣ် တဲဝဲဒၣ် လါ September 14 သီ 2022 တနံၤန့ၣ် ဟါလီၤခီ 4 နၣ်ရံၣ် မံးနံး 20 န့ၣ် အဝဲသ့ၣ်စးထီၣ်ဟဲခးလီၤတၢ်လၢကဘီယူၤဖဲန့ၣ်လီၤ. ဟဲခးလီၤတၢ်ဖဲန့ၣ် ခဲလၢာ်ခဲဆ့န့ၣ် ခးလီၤဝဲဒၣ်သၢဘျီန့ၣ်လီၤ. အဃိသတးဒီးလၢတၢ်ဂ့ၢ်တၢ်ကျိၤဝဲအံၤအဖီခိၣ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်မးနီၤ အဝဲ လၢချၢၣ်လွံၢ်ထူၣ်ကီၢ်ရ့ၣ်န့ၣ်မ့ၢ်နီၤ အဝဲသုးက့သၢတကပၤန့ၣ်နီၤ စးထီၣ်မးလၢတဲဝဲဒၣ် အဝဲ လါ September ထီၣ်ဝဲဒၣ်11 သီ တဲဝဲတုၤလၢ14 သီအနံၤန့ၣ်နီၤ တၢ်ဒုးန့ၣ်ကဲထီၣ်ဝဲလၢကိးမုၢ်နံၤန့ၣ်လီၤမ့ၢ်နီၤ တၢ်လီၢ်တတီၤတတီၤန့ၣ် စဲးတၢ်လီၤ တၢ်ဒုးခဲစဲးတၢ်နၤခးယၤခးနၤခးယၤခးလီၤဒီး တၢ်လီၢ်တကဝီၤတကဝီၤတဒ်သိးမ့ၢ်နီၤ သုးရ့ၣ်အီၤဒီးအိၣ်ဖဲန့ၣ် လွံၢ်ရ့ၣ်ဒီးခးလိာ်သးကိးမုၢ်နံၤလီၤ ခးသးလၢမီၤစိရိၤသုးမ့ၢ်နီၤ ဒီးစးထီၣ်ဖဲဝဲဒၣ်လီၤဆီဒၣ်တၢ်တဲဝဲဒၣ် အဝဲ မ့မ့ၢ်ဖဲလါ September 7 သီ ဒီးတုၤဖဲ14 သီန့ၣ်မ့ၢ်နီၤ ဖဲ7 သီဒီး14 သီဒ်န့ၣ် အဝဲကမျၢၢ်န့ၣ် အဝဲကဲထီၣ်ပှၤဃ့ၢ်မှံဟးဖျိးန့ၣ် အိၣ်ပာ်စၢၤဝဲဒၣ်ဖဲဖဲန့ၣ် အိၣ်ဝဲဒၣ်ဖဲဖဲလၢၢ်ဒိၣ်ကီၢ်ဆၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် လၢၢ်ဒိၣ်ကီၢ်ဆၣ်မ့ၢ် အဝဲချၢၣ်လွံၢ်ထူၣ်ကီၢ်ရ့ၣ်ဒီတဘ့ၣ်န့ၣ်မ့ၢ်နီၤ ကဲထီၣ်ဝဲဒၣ်ပှၤဃ့ၢ်မှံဟးဖျိးအိၣ်ဝဲဒၣ်2468 ဂၤ ဒီးမ့ၢ်က့ၤဒွးဒၣ်စးထီၣ်ဝဲဒၣ်လၢလါ September 11 သီ တဲဝဲဒၣ်ဖဲ14 သီတီၢ်ပူၤန့ၣ်နီၤ သဝီဖိခဲလၢာ်န့ၣ် အိၣ်ဝဲဒၣ် ကဲထီၣ်ဝဲဒၣ်ပှၤဃ့ၢ်မှံဟးဖျိးန့ၣ် အိၣ်ဝဲဒၣ် 17504 ဂၤန့ၣ်လီၤ. အဃိသတးဒီးဒီပုၢ်ဒီဝဲၢ်တဟါညါဒီး တၢ်ကစီၣ်ဒီးကမ့ၢ်ဒၣ်ဆဲးဆဲးလီၤ. တၢ်ကဲထီၣ်သးလၢချၢၣ်လွံၢ်ထူၣ်ကီၢ်ရ့ၣ်အပူၤ ဒီးလၢသုးက့သၢတကပၤ ကီၢ်ဆၣ်ခံဘ့ၣ်လၢမူကီၢ်ဆၣ်လၢၢ်ဒိၣ်ကီၢ်ဆၣ်န့ၣ် တၢ်ဘၣ်ဂုာ်ဂုာ်ကဲထီၣ် ဒီးမီၤစိရိၤသုးသ့ၣ်တဖၣ်လၢအက့ၤဂုာ်လီၤက့ၤအခံဖဲန့ၣ်ဃုဂဲၤဒီး နီၣ်ဟးဆူၣ်ထီၣ်သဝီဖိတကးဘၣ်အမဲာ်ညါန့ၣ် လၢတၢ်ဒုးအမဲာ်ဖံးခိၣ်ဒီးသဝီဖိသ့ၣ်တဖၣ်ဘၣ်ဃ့ၢ်မှံဟးဖျိး ခီဖျိလၢမီၤစိရိၤသ့ၣ်တဖၣ်ဟဲနုာ်လီၤ ဟံးဆူဟီၣ်ခိၣ်ကပံာ်ဒီးဟဲအဲၣ်ဒိးဒိၣ်စိအဃိ အဝဲကညီဒီကလုာ် အဝဲတၢ်ထူၣ်ဖျဲးသုးမုၢ်ဒိၣ်ကီၢ်သူလ့ၤသုးမုၢ်ဒိၣ်သုးက့သၢတကပၤစ့ၢ်ကီး လၢမ့ၢ်ကညီဖိလၢအဲၣ်ဝဲကညီဖိစ့ၢ်ဂုာ်ကျဲးစၢးထီဒါဝဲဒူဒူ ဒီးတၢ်ဒုးကဲထီၣ်ဝဲဒၣ်အဝဲကိးမုၢ်နံၤဃၣ်ဃၣ်န့ၣ် ပတဲဝဲဒၣ်သ့ဝဲဒၣ်န့ၣ်လီၤ. ခဲခဲအံၤ ဒီးတကးဘၣ်အမဲာ်ညါန့ၣ် ခဲခဲအံၤ ပသ့ၣ်ညါဘၣ်စ့ၢ်ကီးဝဲဒၣ်လၢ အဝဲဒၣ် ဆၢကတီၢ်ခဲအံၤ တၢ်လီၢ်အါတီၤ တမ့ၢ်ထဲလၢသုးက့ လီၤဆီဒၣ်တၢ်န့ၣ် သုးက့တၢ သုးက့သၢ သုးက့ယဲၢ် သုးက့ဃုနီၤ တၢ်ဒုးဆူၣ်မးခဲမးနီၤ မ့မ့ၢ်သုးက့ခံ သုးက့လွံၢ်ဒီး ပြဲးကဲးပြဲးကဲးဒုးအိၣ်လီၤမးနီၤ သနာ်က့န့ၣ် မ့ၢ်သုးက့အဂၤသ့ၣ်တဖၣ်ဒီး တၢ်ဒုးတဆူၣ်ဒိၣ်ဝဲဒၣ်န့ၣ်လီၤ. အဃိသတးဒီးဒီပုၢ်ဒီဝဲၢ်တဟါညါဒုးထဲလီၤ အဝဲဒၣ် တၢ်ကစီၣ်လၢကပာ်န့ၣ်ဒီပုၢ်ဒီဝဲၢ် မ့ၢ်လီၤတိၢ်လီၤဆီ မ့ၢ်ဘၣ်ထွဲဘၣ်ဃးဒီးပပှၤကလုာ်တၢ်ဂ့ၢ်တၢ်ကျိၤမ့ၢ်အိၣ်ဖျါသးဒီး ယကပာ်ဖျါန့ၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. နၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်သ့ၣ်တဖၣ်မးနီၤ ဟါလၢအဂ့ၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ဒ်တဲတ့ၢ်အသိး ခိၣ်နၢ်သရၣ်သမါသ့ၣ်တဖၣ်တဂၤဂ့ၤတဂၤဂ့ၤ လၢဟူးဂဲၤလၢပှၤကလုာ်အဂီၢ် သ့ၣ်တဖၣ်ဟ့ၣ်ဆူၣ်နဲၣ်ကျဲပဖိပလံၤလၢအမ့ၢ်ဂ့ၤန့ၣ် ဟံးန့ၢ်တၢ်မၤလိသ့ၣ်တဖၣ်လၢပခိၣ်ပနၢ်သ့ၣ်တဖၣ်အအိၣ် ဒီးအဝဲဒၣ်ကျဲတဂ့ၤတဝါတထီတတြၢ်သ့ၣ်တဖၣ်ဒီး မၤသုလၢပခိၣ်နူာ်တဂ့ၤ. အဃိသတးဒီး သုတၢ်ထံၣ်တၢ်တီကစၢ်မ့ၢ်ဂ့ၤ, သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ, သုခိၣ်သုနၢ်လၢအဲၣ်သုကွံသုသိၣ်သီသုတဖၣ်ဒီး သုကမၤန့ၢ်တၢ်မၤလိလၢအအိၣ် ဒီးတၢ်ထံၣ်တၢ်တီကစၢ်လၢသုစူၢ်သုနာ်အီၤစ့ၢ်ကီး ကလဲၤတၢ်ဒီးသုကဖံးကမၤသုထီဘိ လၢသုတၢ်အိၣ်မူပူၤန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်နၤလၢအဂ့ၤနီၤ.